ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ. ခဲအံၤန့ၣ် ပကလဲၤဝဲဒၣ်လၢတၢ်ကစီၣ်ခံတီၤတတီၤနီၤ ပကတဲဘၣ်ဃးဝဲဒၣ်လၢ အံၣ်စရ့လးအသုးနီၤ IDF ဒီးဝဲမၤဟးဂီၤဝဲဒၣ် Hamas အပူၤဒၣ်ဝဲ ဒီးအဝဲန့ၣ်တၢ်ကစီၣ်အရ့ဒိၣ်လၢအမ့ၢ်ဝဲဒၣ် international တၢ်ကစီၣ်သ့ၣ်တဖၣ်န့ၣ်လီၤ. ကဲနီၤ တၢ်ဒုးတၢ်ယၤလၢအဝဲန့ၣ် Gaza ဝဲအံၤန့ၣ်နီၤ မ့ၢ်ဝဲဒၣ်တၢ်လၢ အဟူထီၣ်သးလီဒီး ဒုးအိၣ်ထီၣ်ဝဲဒၣ် တၢ်တၢထီၣ်တၢလီၤလၢဟီၣ်ခိၣ်ဒီဘ့ၣ်န့ၣ် ပတဲဝဲဒၣ်သ့လီၤ. ဘၣ်မနုၤဃိလဲၣ် ထံကီၢ်သ့ၣ်တဖၣ်လၢ အဆီၣ်ထွဲဝဲဒၣ်အံၣ်စရ့လးန့ၣ် အိၣ်ဝဲဒၣ်တနီၤ, ထံကီၢ်လၢအဆီၣ်ထွဲဝဲဒၣ် Palestine န့ၣ် အိၣ်ဝဲဒၣ်တနီၤ, ဒီးပှၤကမျၢၢ်သ့ၣ်တဖၣ်နီၤ တၢ်တၢထီၣ်တၢလီၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီး ခံကီၢ်ယၢ်ပၤန့ၣ် တၢ်သံတၢ်ပှၢ်အိၣ်ဝဲဒၣ် လၢအံၣ်စရ့လးတပၤန့ၣ် ဘၣ်သံဆူၣ်မဲာ်ကဲၤမဲာ်ဒီး အဝဲန့ၣ် အၢအၢသီသီ ဒ်န့ၣ်အသိးလၢ Gaza တပၤစ့ၢ်ကီး နမ့ၢ်ကွၢ်စ့ၢ်ကီးန့ၣ်နီၤ ဘၣ်သံဝဲဒၣ် ဆူၣ်မဲာ်ကဲၤမဲာ်စ့ၢ်ကီးလီၤ. ခီဖျိလၢတၢ်ဒုးတၢ်ယၤဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ဒုးတၢ်ယၤလၢတၢ်သူဝဲဒၣ် တၢ်စုကဝဲၤလၢအပတီၢ်ထီသ့ၣ်တဖၣ်လီၤနီၤ. အဃိန့ၣ် တၢ်ဒုးလၢပျၢၤသ့ၣ်တဖၣ်န့ၣ်နီၤ အဝဲန့ၣ် ပှၤသံညါဒီဒူၣ်ဒီထၢ ဘၣ်ဆၣ်ဒီးတၢ်ဒုးတၢ်ယၤ ဟီၣ်ခိၣ်တၢ်ဒုးမ့ၢ်ကဲထီၣ်လၢမုၢ်မဆါတနံၤညါအံၤဒ်နီၤ ယဆိကမိၣ်ဒီးဟီၣ်ခိၣ်ဒီဘ့ၣ်ဒီးကသံလၢာ်ဃၣ်ဃၣ်လီၤ. ဘၣ်မနုၤဃိလဲၣ် တၢ်ဒုးတၢ်ယၤကဲထီၣ်ဝဲဒၣ်လၢ ထံကီၢ်နီၤ နမ့ၢ်တဲလၢထံကီၢ်မးန့ၣ် အံၣ်စရ့လးန့ၣ် ဆံးဆံးဖိလီၤဒီး Gaza န့ၣ် ထံကီၢ်ဒၣ်လဲာ်န့ၣ် လီၤဂာ်ဒ်သိးဝ့ၢ်ဆံးဆံးဖိတဖျၢၣ်လီၤ. ပှၤအိၣ်ဒၣ်လီၤလၢခံကကွဲၢ်ဘျဲၣ်လီၤ မ့ၢ်ဧါ. ဘၣ်ဆၣ်ဒီးနီၤ တၢ်သံတၢ်ပှၢ်န့ၣ်နီၤ မ့ၢ်ပာ်ဖှိၣ်ခဲလၢာ်ခဲဆ့န့ၣ်နီၤ ထီၣ်ဘးဝဲဒၣ်လၢ 25000 6000 နီၤ မ့ၢ်ပာ် 23000 4000 ဘူးထီၣ်လၢ 25000 မ့ၢ်နီၤ မ့ၢ်ပာ်ဃုာ်ဒီးအံၣ်စရ့လး ဘၣ်ဆၣ်ဒီးအံၣ်စရ့လးန့ၣ်နီၤ သံဝဲဒၣ် 1200 နီၤ 1200 လၢတသီတီၢ်ပူၤလီၤ. ဆိကမိၣ်စးကွၢ် အံၣ်စရ့လးတဝဲအတၢ်စုကဝဲၤမ့ၢ်တအိၣ်ဘၣ်, အသုးမုၢ်တဝဲမ့ၢ်တအိၣ်ဘၣ်, ဒီး မ့ၢ်တအိၣ်ဒီးအကစၢ်သုးမုၢ်ဒိၣ်ဒ်န့ၣ်ဘၣ် ဒီးပဒိၣ်ပပှၢ်တဝဲန့ၣ်နီၤ အံၣ်စရ့လးတဝဲန့ၣ် ကသံဝဲဒၣ်ခဲလၢာ်ခဲဆ့လီၤ. အဝဲန့ၣ်မ့ၢ်ဝဲဒၣ်နီၤ Hamas သ့ၣ်တဖၣ်တၢ် plan မ့ၢ်ဧါ. ဘၣ်ဆၣ်ဒီးနီၤ တၢ်ဒုးတၢ်ယၤလၢအံၣ်စရ့လးဘၣ်ဒုးဝဲအံၤန့ၣ်နီၤ တမ့ၢ်စ့ၢ်ကီးတၢ်လၢအဘီၣ်ဘၣ်. ဘၣ်ဒုးဝဲဒၣ်လၢခူပူၤဝ့ၢ်ပူၤ, ဒီးတၢ်ဒုးလၢကဲထီၣ်ခူပူၤဝ့ၢ်ပူၤန့ၣ် ပှၤကမျၢၢ်န့ၣ်သံဒၣ်လီၤနီၤ. ပှၤကမျၢၢ်အိၣ်လၢတၢ်ကိးပူၤမ့ၢ်ဧါ. ပှၤကမျၢၢ်သံဒီဒူၣ်အဃိန့ၣ် အံၣ်စရ့လးစ့ၢ်ကီးန့ၣ် ဘၣ်တၢ်ဆီၣ်သနံးစ့ၢ်ကီးလီၤနီၤ. တၢ်လၢပှၤကမျၢၢ်သံဆၢန့ၣ် နကွၢ်စၢ်န့ၣ် ပှၤဖိသၣ်ပာ်ဒီဒူၣ်နီၤ လီၤသးကညီၤညါနီၤ. ပှၤဖိသၣ်သ့ၣ်တဖၣ်န့ၣ် မ့ၢ်ပိၢ်ပိၢ်ထီၣ်န့ၣ် နကွၢ်စၢ်ဝဲနီၤ အသွံၣ်လီၤညါဘျီန့ၣ် shock နီၤ, ဘၣ်ဒိလၢ physical တကးဘၣ်နီၤ, ဘၣ်ဒိလၢအဝဲန့ၣ်အသးတၢ်တူၢ်ဘၣ်ခိၣ်နူာ်သ့ၣ်တဖၣ်နီၤ. အဃိန့ၣ်နီၤ တအုးတပှီၤဒိၣ်နီၤမးနီၤ. ဒီးပအိၣ်ဝဲဒၣ်လၢစိၤဆၢကတီၢ်လၢ တၢ်ကစီၣ်သ့ၣ်တဖၣ်န့ၣ် ဟဲထီၣ်ချ့မးနီၤ, တတံာ်တာ်ဝဲဒၣ်လၢအနၣ်ရံၣ်ဘၣ်နီၤ, တၢ်ကစီၣ်ဟဲထီၣ်ဝဲဒၣ်လံနီၤ. အဃိန့ၣ် တၢ်မၤသးသ့ၣ်တဖၣ်န့ၣ် ပထံၣ်ဝဲဒၣ်လီၤ. ဘၣ်ဆၣ်ဒီးနီၤ တၢ်ဒုးဝဲအံၤန့ၣ် ဒုၣ်ဒါလၢအံၣ်စရ့လးဘၣ်ကွၢ်ဆၢၣ်မဲာ်ဝဲန့ၣ်နီၤ မ့ၢ်စ့ၢ်ကီးဝဲဒၣ်ပှၤတဖုလၢအအၢအသီကတၢၢ်, မ့ၢ်စ့ၢ်ကီးပှၤတဖုလၢအကတဲာ်ကတီၤဝဲဒၣ်ဖျဲးလီၤဝဲဒၣ်မူနီၤ, မ့ၢ်စ့ၢ်ကီးဝဲဒၣ်ပှၤတဖုလၢအတသးကညီၤအကစၢ်ထံဖိကီၢ်ဖိဒၣ်လဲာ်ဘၣ်. လၢတၢ်န့ၣ်အဃိန့ၣ်နီၤ သူၣ်ထီၣ်ဝဲဒၣ် tunnel သ့ၣ်တဖၣ်နီၤ, တၢ်ပူၤသ့ၣ်တဖၣ်နီၤ လၢခူဝ့ၢ်ဖီလာ်. အဃိန့ၣ် အံၣ်စရ့လးတဝဲန့ၣ်နီၤ တၢ်ဒုးကဲထီၣ်ဘူးထီၣ်ဒီတလါမးန့ၣ် အဝဲသ့ၣ်လဲၤနုာ်ဝဲဒၣ်လၢ ground မ့ၢ်ဧါ, လၢအဝဲန့ၣ် October 7 သီန့ၣ်နီၤ တၢ်ဒုးကဲထီၣ်တဘျီဃီန့ၣ် အံၣ်စရ့လးတဝဲက့ၤဒုးဆၢဝဲဒၣ်လၢကလံၤကျါလီၤနီၤ, air strike ဝဲလီၤ, တလဲၤနုာ်လီၤဝဲဒၣ်လၢ Gaza ဘၣ်မ့ၢ်ဧါနီၤ. ဘၣ်ဆၣ်ဒီးနီၤ ဘူးထီၣ်လၢတလါဃၣ်ဃၣ်ဝံၤမးန့ၣ်နီၤ အံၣ်စရ့လးလဲၤနုာ်လၢ Gaza ဘျီဒ်န့ၣ် ဘၣ်မနုၤဃိလဲၣ်နီၤ သ့ၣ်ညါပာ်စၢၤဝဲဒၣ်လံလၢပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ပူၤမ့ၢ်ဧါနီၤ. အဃိန့ၣ် တၢ်ကဘၣ်မၤဟးဂီၤဝဲဒၣ်တၢ်ပူၤသ့ၣ်တဖၣ်အံၤ ကယီကယီတဆီဆီ, ဒီးခဲအံၤန့ၣ် တၢ်ပာ်ဖျါထီၣ်ဝဲဒၣ်လၢ အံၣ်စရ့လးတဝဲန့ၣ် မၤဟးဂီၤဝဲဒၣ်တၢ်ပူၤလၢအအိၣ်ဝဲဒၣ်လၢ Shifa Hospital နီၤ, ဒီးတၢ်ပူၤဝဲန့ၣ် အထီၣ်ဝဲဒၣ်အမံထၢၣ် 250 ညါနီၤ. Hamas တဝဲန့ၣ်နီၤ သူဝဲဒၣ်တၢ်ပူၤဝဲန့ၣ် ဒ်အမ့ၢ်ဝဲဒၣ်ဒ်သိးအဝဲၤလီၢ်ခိၣ်သ့ၣ်ဒ်န့ၣ်နီၤ ပာ်ဝဲဒၣ်တၢ်စုကဝဲၤမ့ၢ်ဂ့ၤဒီး ပှၤလၢအက့ၤဖီၣ်ဝဲဒၣ်သ့ၣ်တဖၣ်စ့ၢ်ကီးန့ၣ်နီၤ ပာ်စ့ၢ်ကီးဝဲဒၣ်လၢအဝဲန့ၣ် ပာ်စ့ၢ်ကီးဝဲဒၣ်လၢ တၢ်ဆါဟံၣ်အဖီလာ်ဖဲန့ၣ်မ့ၢ်နီၤ, ပာ်စ့ၢ်ကီးဝဲဒၣ်လၢအဝဲန့ၣ် တၢ်ဆါဟံၣ်ဝဲန့ၣ်အဖီလာ်, ဒီး ဖဲအံၤန့ၣ်နီၤ IDF ဒၣ်ဝဲန့ၣ် အဝဲသ့ၣ်မၤဟးဂီၤဝဲဒၣ်တၢ်ပူၤဘၣ်ဆၣ်ဒီး တဲဒၣ်လၢ အမၤဟးဂီၤဝဲဒၣ်တၢ်ပူၤန့ၣ် သ့သ့ဘၣ်ဘၣ်နီၤ, တဘၣ်ဒိဝဲဒၣ်တၢ်ဆါဟံၣ်လၢအအိၣ်လၢတၢ်ဖီခိၣ်ဘၣ်, ဒီးတဘၣ်ဒိဘၣ်ထံးသံစ့ၢ်ကီးဝဲဒၣ်ပှၤကညီနီတဂၤ လၢအအိၣ်ဝဲဒၣ်လၢတၢ်ကပိာ်ကပၤဘၣ်နီၤ. အဃိန့ၣ်နီၤ အံၣ်စရ့လးသုးမုၢ်သံၣ်ဘိန့ၣ်နီၤ ဘၣ်မၤဝဲဒၣ်သ့သ့ဘၣ်ဘၣ်နီၤ, အန့ၣ်မးန့ၣ်နီၤ တၢ်သံတၢ်ပှၢ်န့ၣ် အိၣ်ဒံးဝဲဒၣ်ဒ်မ့ၢ်ဧါလၢတၢ်ဒုးတၢ်ယၤဝဲန့ၣ် တၢ်သံတၢ်ပှၢ်အိၣ်လၢအကလၣ်ညါနီၤ. ဘၣ်ဆၣ်ဒီးနီၤ တၢ်စံးဝဲဒၣ်လၢနီၤ အမဲရကၤတၢ်မဲာ်ချံနီၤ intelligence မ့ၢ်နီၤ, ညီနုၢ်န့ၣ် ပကိးဝဲဒၣ်လၢ အဝဲန့ၣ်တၢ်မဲာ်ချံနီၤ, အမဲရကၤတၢ်မဲာ်ချံအီၤဒ်န့ၣ် အဝဲသ့ၣ်နာ်ဝဲဒၣ်လၢနီၤ Hamas သ့ၣ်တဖၣ်န့ၣ်နီၤ ဟးထီၣ်ကွံာ်ဝဲဒၣ်လၢ Al-Shifa Hospital အဖီလာ်န့ၣ် ဖးယံာ်လံနီၤ. အဃိန့ၣ် Hamas သ့ၣ်တဖၣ်န့ၣ်နီၤ အသူၣ်လီၤဝဲဒၣ်အလီၢ်လၢတၢ်ဆါဟံၣ်အဖီလာ်မ့ၢ်ဧါ, ဘျီဒ်န့ၣ် တုၤမ့ၢ်လၢ အဝဲန့ၣ် အံၣ်စရ့လးသ့ၣ်တဖၣ်လဲၤဒုးအဝဲသ့ၣ်အီၤဒ်န့ၣ်နီၤ အဝဲသ့ၣ်ဟးစံၣ်ထီၣ်, ဟးစံၣ်ထီၣ်ဝဲန့ၣ် တဒုးသ့ၣ်ညါဝဲဒၣ်ပှၤကမျၢၢ်ဘၣ်. အဃိန့ၣ်နီၤ ပှၤလဲၤဒုးဒၣ်ပှၤဆိကမိၣ်လၢအဝဲသ့ၣ်အိၣ်ဖဲန့ၣ်လီၤမ့ၢ်ဧါ, အအိၣ်ဝဲဒၣ်တစဲးတမှဲၤဒီး ပှၤလၢအဖီၣ်ဃာ်ဝဲဒၣ်သ့ၣ်တဖၣ်န့ၣ် အိၣ်ဝဲဒၣ် စှၤဂၤလီၤ. ဘၣ်ဆၣ်ဒီးအဝဲသ့ၣ်ဟးထီၣ်ကွံာ်ဝဲဒၣ်လၢတၢ်လီၢ်ဖဲန့ၣ်. အဃိသတးန့ၣ် နကွၢ်စးဝဲနီၤ Hamas သ့ၣ်တဖၣ်န့ၣ် တသးကညီၤပှၤကမျၢၢ်ဘၣ်. အဒိနီၤ အမ့မ့ၢ်ဘၣ်ဖုဝဲဒၣ် ပှၤစိာ်တၢ်စုကဝဲၤလၢဒီသဒၢပှၤကမျၢၢ်န့ၣ် ကဒုးသ့ၣ်ညါဝဲဒၣ်လီၤမ့ၢ်ဧါ, ကဒုးသ့ၣ်ညါဝဲဒၣ်လီၤ. Okay ပတအိၣ်လၢၤလၢတၢ်လီၢ်ဖဲန့ၣ်ဘၣ်, ပဟးထီၣ်လံဒ်ဒ်ဘၣ်နီၤ, ဒီးကကမၢစ့ၢ်ကီးဝဲဒၣ်ပှၤကမျၢၢ်တဝဲ evacuate နီၤ ဟးထီၣ်မ့ၢ်ဧါ. ဘၣ်ဆၣ်ဒီးအဝဲသ့ၣ်န့ၣ် တဒွးဝဲဒၣ်လၢကမျၢၢ်အဂီၢ်ဘၣ်နီၤ, အဝဲသ့ၣ်ဒွးဝဲဒၣ်လၢအကစၢ်အဂီၢ်လီၤနီၤ. အဃိန့ၣ် ဟးထီၣ်ဝဲဒၣ်လဲာ်န့ၣ် ပှၤတသ့ၣ်ညါဘၣ်, အံၣ်စရ့လးအသုးမုၢ်တသ့ၣ်ညါဘၣ်နီၤ, ဒီးတၢ်ဒုးဝဲန့ၣ်နီၤ စဲးမၤသးဒီး တချုးဒ်လၢတၢ်မၤလီၤပှီၢ်န့ၢ်အဝဲသ့ၣ်ဘၣ်န့ၣ်နီၤ ပှၤသံဝဲဒၣ်အါမးနီၤ. ဒီး ခဲအံၤန့ၣ်နီၤ ဘၣ်ဃးဝဲဒၣ်လၢ Hamas အခိၣ်နၢ်နီၤ, Hamas အခိၣ်နၢ်တဝဲန့ၣ်နီၤ စးထီၣ်လၢတၢ်ဒုးကဲထီၣ်ဝဲဒၣ်န့ၣ်နီၤ တၢ်မၤသံန့ၢ်ဝဲဒၣ်တဘျုးဂၤညါနီၤ, အံၣ်စရ့လးမၤသံန့ၢ်ဝဲဒၣ် Hamas အခိၣ်နၢ်န့ၣ်နီၤ ခဲလၢာ်ခဲဆ့န့ၣ်နီၤ အဂၤန့ၣ် 50 ဘျဲၣ်ညါနီၤ, အခိၣ်နၢ်ဖးဒိၣ်မ့ၢ်နီၤ. ဒီးတဲဝဲဒၣ်လၢ အပူၤကွံာ်တနံၤစ့ၢ်ကီးန့ၣ်နီၤ အံၣ်စရ့လး လဲၤမၤသံစ့ၢ်ကီးဝဲဒၣ် Hamas အခိၣ်နၢ်တဂၤအံၤနီၤ, လၢအအိၣ်ဒီးခါဆူခါပီၤတဂၤဝဲအံၤနီၤ, အသးနံၣ်အိၣ်ဝဲဒၣ် 57 နံၣ်, ဒီးအမံၤမ့ၢ်ဒၣ် Saleh al-Arouri နီၤ. Saleh al-Arouri န့ၣ်မ့ၢ်ဝဲဒၣ် Hamas senior figure နီၤ, စံးတၢ်န့ၣ်မ့ၢ်ဝဲဒၣ်ခိၣ်နၢ်ဖးဒိၣ်တဂၤစ့ၢ်ကီး လၢ politics နီၤ, ဘၣ်ဃးလၢထံရူၢ်ကီၢ်သဲးမ့ၢ်ဂ့ၤ, ဘၣ်ဃးဝဲဒၣ်လၢတၢ်ဒုးတၢ်ယၤနီၤ, သုးတပၤမ့ၢ်ဂ့ၤစ့ၢ်ကီးနီၤ. ဒီးပှၤတဂၤဝဲအံၤန့ၣ်နီၤ မ့ၢ်စ့ၢ်ကီးပှၤတဂၤလၢအဘၣ်ထွဲဝဲဒၣ်ဒီး တၢ်စိာ်စုကဝဲၤအဖုကရၢနီၤ, Islamic နီၤ, ပှၤစိာ်စုကဝဲၤအဖုရၢလၢအိၣ်ဝဲဒၣ်လၢဖဲန့ၣ်သ့ၣ်တဖၣ်နီၤ. ဒီးအဝဲတဝဲန့ၣ် နုာ်လီၤဝဲဒၣ်လၢ Hamas အပူၤလၢ 1987 တဝဲ, ဒီးဒုးအိၣ်ထီၣ်ဝဲဒၣ်နီၤ, ဒုးအိၣ်ထီၣ်စ့ၢ်ကီးဝဲဒၣ် အဝဲန့ၣ် သုးမုၢ်နီၤ, ပှၤစိာ်တၢ်စုကဝဲၤလၢ West Bank ဖဲန့ၣ်စ့ၢ်ကီးနီၤ. ဒီးအဝဲမ့ၢ်စ့ၢ်ကီးပှၤတဂၤလၢအဘၣ်ထွဲဒၣ်ဒီး Iran ဒီး Hezbollah Lebanon ဖဲန့ၣ်သ့ၣ်တဖၣ်န့ၣ်လီၤနီၤ. ဒီးဖဲအံၤန့ၣ်နီၤ ဘၣ်ဃးဝဲဒၣ်လၢတၢ်မၤသံအီၤန့ၣ်နီၤ ကဲထီၣ်ဝဲဒၣ်လၢ Lebanon အထံကီၢ်ပူၤတဝဲနီၤ, Hamas တဝဲန့ၣ်နီၤ အဝဲသ့ၣ်န့ၣ် တအိၣ်ဝဲဒၣ်လၢအကစၢ်ထံကီၢ်ဘၣ်နီၤ, အမ့ၢ်ပၢဝဲဒၣ် Gaza ဒၣ်လဲာ်န့ၣ် တအိၣ်ဝဲဒၣ်လၢ Gaza ပူၤဘၣ်. အဃိန့ၣ် နကွၢ်စၢ်ဝဲနီၤ, အါတက့ၢ် Palestine အခိၣ်နၢ်သ့ၣ်တဖၣ်န့ၣ် တအိၣ်လၢအကစၢ်ထံကီၢ်ပူၤဘၣ်နီၤ, အိၣ်လၢပှၤဂၤထံကီၢ်ပူၤနီၤ. အဃိန့ၣ် ပှၤတဂၤအံၤစ့ၢ်ကီးန့ၣ်နီၤ အဝဲအိၣ်ဝဲဒၣ်လၢ Lebanon ထံကီၢ်တဝဲ, ဒီးတၢ်စံးဝဲဒၣ်လၢ အံၣ်စရ့လးအတၢ်မဲာ်ချံတဝဲန့ၣ်နီၤ လဲၤဒီးမၤသံဝဲဒၣ်အီၤနီၤ, လဲၤမၤသံဝဲဒၣ်အီၤအဃိန့ၣ်နီၤ Hezbollah သ့ၣ်တဖၣ်န့ၣ် ပှ့ၤထီၣ်ဝဲဒၣ်တၢ်, ဒီးအဝဲန့ၣ် ပှၤ Lebanon သ့ၣ်တဖၣ်စ့ၢ်ကီးန့ၣ် ပှ့ၤထီၣ်ဝဲဒၣ်တၢ်, ဘၣ်မနုၤဃိလဲၣ် တၢ်ဝဲအံၤန့ၣ် ကဲထီၣ်ဝဲဒၣ်လၢအဝဲသ့ၣ်အထံကီၢ်ပူၤ, ဒီး Hezbollah သ့ၣ်တဖၣ်တဲဒၣ်လၢနီၤ အဝဲအံၤန့ၣ်မ့ၢ်ဝဲဒၣ်နီၤ တၢ်မၤတရီတပါဝဲဒၣ် Lebanese နီၤ, ပှၤ Lebanon ဖိသ့ၣ်တဖၣ် တၢ်ပၢတၢ်ပြး နီၤ, ခီဖျိလၢနီၤ ပှၤတဂၤအံၤန့ၣ် အိၣ်ဝဲဒၣ်လၢ Lebanon ထံကီၢ်ပူၤ, ဒီး Lebanon အကိတိာ်ခိၣ်ကျၢၢ်န့ၣ်နီၤ တဲဝဲဒၣ်တၢ်ဝဲအံၤန့ၣ်မ့ၢ်ဝဲဒၣ် အံၣ်စရ့လးအတၢ်မၤ ဒီးအံၣ်စရ့လးဒၣ်ဝဲန့ၣ် အဲၣ်ဒိးတွံၢ်နုာ်ဝဲဒၣ်အဝဲသ့ၣ်အထံကီၢ်လၢတၢ်ဒုးတၢ်ယၤအပူၤန့ၣ်လီၤနီၤ. အဝဲန့ၣ်တခါ, အဃိန့ၣ်စးထီၣ်လၢတၢ်ဒုးတၢ်ယၤကဲထီၣ်ဝဲန့ၣ်န့ၣ်နီၤ Hamas အခိၣ်နၢ်ဒၣ်ဝဲန့ၣ်နီၤ တၢ်မၤသံန့ၢ်ဝဲဒၣ်တဘျုးဂၤနီၤ, ဒီးအံၣ်စရ့လးအခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ် ဆိၣ်လီၤဝဲဒၣ်နီၤ vow မ့ၢ်နီၤ, အဝဲသ့ၣ်အၢၣ်လီၤဝဲဒၣ်လၢကလူၤမၤသံဝဲဒၣ်ကယဲၢ် Hamas အခိၣ်နၢ်သ့ၣ်တဖၣ်ခဲလၢာ်ခဲဆ့လီၤနီၤ. အဃိန့ၣ်နီၤ မၤသံဝဲဒၣ်န့ၣ် ဖးအါညါလံ ဒီးအိၣ်တ့ၢ်ဒံးဝဲဒၣ်ဖးအါညါဒ်နီၤ, အဃိန့ၣ် အဝဲသ့ၣ်ကဘၣ်စဲး မၤဝဲဒၣ်တၢ်မၤဝဲအံၤန့ၣ်တဝံၤဒံးဘၣ်. ဒီးဆူညါတခါအံၤန့ၣ်နီၤ ပနၢ်ဟူဝဲဒၣ်လၢ Norway ထံကီၢ်နီၤ, Norway ထံကီၢ်တဝဲန့ၣ် အဆှၢလီၤဝဲဒၣ် သုးဒုးတၢ်ခံဘ့ၣ်နီၤ, two fighter jet နီၤ, လၢ Denmark တဝဲ ဆှၢလီၤဝဲဒၣ် fighter jet ခံဘ့ၣ်တဝဲ လၢ Denmark လၢ Ukraine တဝဲန့ၣ်နီၤ က train လိဝဲဒၣ်သးအဂီၢ်န့ၣ်လီၤ. ဒီးဖဲအံၤန့ၣ်နီၤ တၢ်စံးဝဲဒၣ်လၢ Norway နီၤ ကဆှၢဝဲဒၣ် F-16 နီၤ, F-16 fighter jet လၢ Denmark ထံကီၢ်, အဃိန့ၣ် Ukraine သ့ၣ်တဖၣ်န့ၣ် အဝဲသ့ၣ် တၢ်ဒုးတၢ်ယၤကဲလၢအဝဲသ့ၣ်ထံကီၢ်ပူၤနီၤ, အဃိန့ၣ် ထံကီၢ်လၢအဝဲန့ၣ် Denmark သ့ၣ် Poland သ့ၣ်အီၤဒ်န့ၣ် မၤစၢၤဝဲဒၣ် Ukraine ဒ်သိးလဲၤထီၣ်သုးတၢ်မၤလိမ့ၢ်ဂ့ၤနီၤ, ဒီး Ukraine refugee သ့ၣ်တဖၣ်လဲၤထံၣ်စ့ၢ်ကီးဝဲဒၣ်လၢအထံကီၢ်မ့ၢ်ဂ့ၤဒ်န့ၣ်န့ၣ်လီၤ. ဒီးကဘီယူၤခံဘ့ၣ်လၢ Norway ကဆှၢလီၤန့ၣ်နီၤ မ့ၢ်ဝဲဒၣ် American made နီၤ, မ့ၢ်ဝဲဒၣ် US made airplane နီၤ, ကဘီယူၤလၢအမဲရကၤတ့ဝဲဒၣ်, ဒီး F-16 န့ၣ်နီၤ မ့ၢ်ဝဲဒၣ် Ukraine ထံကီၢ်တဝဲနီၤ သးလီဝဲဒၣ်နီၤ wish list မ့ၢ်နီၤ အိၣ်ဝဲဒၣ်လၢအဝဲသ့ၣ်အတၢ်သးလီအပူၤနီၤ လၢကဒုးဆၢက့ၤဝဲဒၣ် Russia ဝဲအဂီၢ်န့ၣ်လီၤ. အဃိန့ၣ်လၢအဝဲန့ၣ်အပူၤကွံာ်တနံၣ်တဝဲ Norway တဝဲန့ၣ် တဲဝဲဒၣ်လၢကမၤသကိးတၢ်ဒီး Denmark, Netherlands လၢက ဟ့ၣ်ဝဲဒၣ်နီၤ donate နီၤ လၢကမၤဘူၣ်လီၤဝဲဒၣ်ကဘီယူၤနီၤ. အဃိန့ၣ် Norway ဆှၢလီၤဝဲဒၣ် ပှၤလၢကသိၣ်လိတၢ်အဂၤ 10 တဝဲလၢ Denmark ထံကီၢ်တဝဲ လၢကမၤလိဝဲဒၣ် Ukraine pilots နီၤ Ukraine ပှၤနီၣ်ကဘီယူၤဖိတဝၢ လၢကမၤလိဝဲဒၣ်သးကဘီယူၤဝဲအံၤ, ဒီးအဝဲသ့ၣ်မၤလိသးမ့ၢ်န့ၢ်နီၤ မ့ၢ်သ့န့ၣ်နီၤ ကသူဝဲဒၣ်ကဘီယူၤဝဲအံၤလၢတၢ်ဒုးဝဲဒၣ် အဝဲန့ၣ် Russia န့ၣ်လီၤ. အဃိန့ၣ် ထံဒိၣ်ကီၢ်လဲၢ်ဒီးဘၣ်လီၤ ထံဒိၣ်ကီၢ်လဲၢ်လီၤမ့ၢ်ဧါနီၤ မၤဘူၣ်လီၤလၢကဘီယူၤလၢအပှ့ၤလီၤလိၣ်လၢအကကွဲၢ်သ့ၣ်နီၤ အဃိသတးန့ၣ် အဝဲန့ၣ်မ့ၢ်ဒၣ်ထံဒိၣ်ကီၢ်လဲၢ်တၢ်ဒုးတၢ်ယၤနီၤ ဒီးအဝဲန့ၣ်မ့ၢ်ဒၣ်တနံၤညါအံၤတၢ်မၤအသးသ့ၣ်တဖၣ်န့ၣ်လီၤ. တၢ်တမံၤန့ၣ် South Africa ထံကီၢ်တဝဲန့ၣ် လိာ်ကွီၢ်ဝဲဒၣ် ကီၢ်အံၣ်စရ့လးလၢ ICJ နီၤ လၢ International အဝဲန့ၣ် ကွီၢ်ဘျီၣ်တဝဲ Court of Justice နီၤ လၢအအိၣ်ဝဲဒၣ်လၢ Netherlands တဝဲ အဝဲအံၤန့ၣ်မ့ၢ်ဝဲဒၣ် အဝဲန့ၣ် ICJ ကွီၢ်ဘျီၣ်နီၤ ဒီးတမံၤ ဒီးအဂၤတမံၤန့ၣ် တနံၤညါအံၤ ဖဲလၢ Iran ထံကီၢ်ထံဖိကီၢ်ဖိသ့ၣ်တဖၣ်မၤဝဲဒၣ်တၢ်သ့ၣ်နီၣ်ထီၣ်က့ၤဝဲဒၣ် အပှၤဒူပှၤဃိ Qasem Soleimani အဆၢကတီၢ်န့ၣ် တၢ်ပိၢ်ဖးထီၣ်ဝဲဒၣ်ခံဖျၢၣ် တၢ်မၤပိၢ်ဖးထီၣ်ဒၣ်ခံဖျၢၣ်ဒီးပှၤသံဝဲဒၣ် 95 ဂၤ ဒီးအဝဲသ့ၣ်ပာ်ဝဲဒၣ်တၢ်ကမၣ်လၢ အံၣ်စရ့လးဒီးအမဲရကၤအလိၤ ဒီးသၢမံၤတမံၤန့ၣ် အံၣ်စရ့လးမၤဟးဂီၤန့ၢ်ဝဲဒၣ် Hamas အတၢ်ပူၤဖးထီတဘိ လၢအအိၣ်ဝဲဒၣ် 250 meter လၢအအိၣ်ဝဲဒၣ်လၢ တၢ်ဆါဟံၣ်ဖးဒိၣ်အဖီလာ် ဒီးမၤသံန့ၢ်စ့ၢ်ကီးဝဲဒၣ် Hamas အခိၣ်နၢ်ဖးဒိၣ်တဂၤ ဒီး အဝဲန့ၣ်မ့ၢ်ဒၣ်တၢ်ကဲထီၣ်သးကလုာ်ကလုာ်သ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်တၢ်ဘျုးဒိၣ်မးလၢအဝဲန့ၣ် သုဒိကနၣ်ဝဲဒၣ်တၢ်ကစီၣ်နီၤ မ်သုကမၤန့ၢ်အီၤက့ၤပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ်တက့ၢ်နီၤ. ခဲအံၤန့ၣ် ပကထံၣ်လိာ်သးလၢခဲမုၢ်ဆ့ၣ်နီၤ သုက့ၤ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်. နၤလၢအဂ့ၤ.